ဂီၤလၢအဂ့ၤ, ဂီၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ် အဝဲထံဂုၤကီၢ်ဂၤတၢ်ကစီၣ် တပူၤကဒီးဒီး Spain ကီၢ်အတၢ်ကစီၣ်ဘၣ် ဒီပုၢ်ဒီဝဲၢ်သ့ၣ်, ဘၣ်မနုၤအဃိသတးလဲၣ် နပှၤ Morocco သ့ၣ်တဖၣ်န့ၣ် ဟဲခီဃီၤဝဲဒၣ်လၢ Spain အတၢ်ပၢတတီၤ ကိးဝဲဒၣ်မံၤလၢ Ceuta န့ၣ် တဝံၤတတဲာ်ဒံးဘၣ် အနီၣ်ဂံၢ်န့ၣ် အါထီၣ်တတုၤလီၤ. အက့ၤဒုး အက့ၤကဒါက့ၤလၢအဆံလၢကယၤဒုးအိၣ်, ဘၣ်ဆၣ်သနာ်က့ဒီး ဟဲခီန့ၣ် ဂီၢ်မုၢ်ဂီၢ်ပၤ, ဒီးပှၤဖီၣ်ပှၤက့ၤဆှၢဒုးအိၣ်တနီၤက့ၤ, တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်အခိၣ်တီကကအံၤ, တဲဝဲ ผู้อพยพจากโมร็อกโกทะลักเข้าแดนสเปนกว่า 60,000 คนใน 24 ชั่วโมง ดับอย่างน้อย 57 ศพ นายกสเปนลงพื้นที่ တဲဝဲဒၣ်လၢပှၤသုးလီၢ်သုးကျဲ Morocco န့ၣ် ဟဲခီဃီၤမူဒံးဝဲဒၣ်လၢ Spain အကီၢ်န့ၣ် 24 နၣ်ရံၣ်အတီၢ်ပူၤန့ၣ် အဂၤ 6,000 တဲဝဲဒၣ်, ဖယါသးအံၤ ဒ်သိးလၢယတဲဂုာ်သုဖဲမဟါန့ၣ်, အဝဲပှၤ Ceuta န့ၣ် အနီၣ်ဂံၢ်အိၣ်ဒၣ် 8,000 ဘျဲၣ်လီၤ. ဒီးနပှၤဒူၣ်အံၤဟဲနုာ်လီၤလၢ 6,000 ဘျီဒုးတၢ် မၤကယၤလီၤန့ၣ် မၤနၢၤလၢၤ, ဒီးတဲဝဲဒၣ်အဟဲဝဲဒၣ်တဆှၢညါန့ၣ် အယီၢ်သံလီၤအသးန့ၣ် 57 ဂၤ, တနီၤနီၤန့ၣ် ဟဲကူထံလီၤအုးသံလၢထံကျါ, မ့မ့ၢ်လၢ Spain အကီၢ်ခိၣ်န့ၣ်ဒီး ကရီလဲၤနုာ်လီၤဝဲဒၣ်လၢတၢ်လီၢ်လၢ ပှၤသ့ၣ်တဖၣ်ဟဲဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1 8 2026 ဖဲဂီၤခီ 7 နၣ်ရံၣ် 57 ပနံးန့ၣ်လီၤ. အဝဲအံၤမ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တခါ လၢ Spain ဘၣ်သဂၢၢ်ဝဲဒၣ်န့ၣ်လီၤ. အဝဲအံၤ ယကနၣ်တသ့ဘၣ်. ပှၤသ့ၣ်တဖၣ်အံၤန့ၣ် အကဲပှၤ Muslim, ထံကီၢ်လၢအလဲၤထီၣ်လဲၤထီလၢအဘၣ် Muslim, အကဲပှၤ Muslim န့ၣ် အိၣ်ဒီဒူၣ် လၢမုၢ်ထီၣ်ခၢၣ်သးန့ၣ် ဒ်သိးဒီး ကၤတၢ်ဟ့ၣ်တၢ်ဒိ ထံကီၢ်သ့ၣ်တဖၣ်န့ၣ် မ့ၢ်ထံကီၢ်လၢအထူးအတီၤလီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်တလဲၤဘၣ် မ့ၢ်အဘၣ်မနုၤဒ်လဲၣ်. အဝဲလဲၤမုာ်လၢယူရိးလၢပှၤခရံာ်ဖိအထံအကီၢ်န့ၣ်လီၤ. အဃိသတးဒီးန့ၣ်ဒုး အတၢ်တိာ်ပာ်န့ၣ် အိၣ်ဒၣ် အမျိုးတအါဘၣ်, အိၣ်ဒၣ်ကလဲၤအီၣ် ပှၤခရံာ်ဖိထံကီၢ်သ့ၣ်တဖၣ်န့ၣ် အကျိၣ်အစ့အပဒိၣ်တၢ်အံးထွဲကွၢ်ထွဲ ဝံၤဘျီန့ၣ်ဒီး ကဆီတလဲက့ၤဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ် အတၢ်ဘူၣ်တၢ်ဘါကလီၤဆံးလီၤစှၤက့ၤဝဲ အသူဝဲသ့ၣ်တဖၣ်န့ၣ် အနီၣ်ဂံၢ်ကအါထီၣ်မး ကလုာ်ဘၢကွံာ်ဝဲဒၣ်ယူရိးအထံကီၢ် အဝဲန့ၣ်မ့ၢ်အတၢ်ပညိၣ် ယဆိကမိၣ်သးလၢအဒိၣ်ကတၢၢ်န့ၣ်လီၤ. ကဲ တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Pedro Sanchez Spain အကီၢ်ခိၣ်န့ၣ်ဒီး လဲၤဝဲဒၣ်လၢ Ceuta တၢ်လီၢ် မ့ၢ်ဝဲဒၣ်တၢ်လီၢ်လၢ Spain လၢအစဲဘူးလီၤအသးဒီး Africa လၢကလံၤစိးတကပၤ ဖဲန့ၣ်န့ၣ် တဲဝဲဒၣ် ပှၤ Morocco အဂၤ 6,000 ဟဲခီဃီၤဝဲဒၣ် လၢတၢ်ဆၢကတီၢ် 24 နၣ်ရံၣ်အတီၢ်ပူၤန့ၣ်လီၤ. Spain အပဒိၣ်န့ၣ်ဒီး ပာ်ဖျါထီၣ်ဝဲဒၣ် ပှၤနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ဖဲမုၢ် 5 နံၤဟါခီ ဖဲမဟါတနံၤန့ၣ်န့ၣ် တဲဝဲဒၣ်လၢပှၤလၢအဘၣ်ကိၢ်ဘၣ်ဂီၤဒိၣ်ကတၢၢ်န့ၣ်ဒီး အဝဲဒၣ် Ceuta အပှၤပၢၤလီၢ်ဆ့ၣ်နီၤ အမံၤဝဲဒၣ်လၢ Juan José Vivas အဝဲပာ်ဖျါထီၣ်ဝဲဒၣ်လၢတၢ်ဆၢကတီၢ် 24 နၣ်ရံၣ်အတီၢ်ပူၤန့ၣ် ပှၤ Morocco ဟဲခီဃီၤဝဲဒၣ်လၢ Ceuta အသုဝဲအတၢ်လီၢ်န့ၣ် အဂၤ 6,000 လံ တဲဝဲဒၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် ဟဲဃီၤဝဲဒၣ်လၢခိသူခိၣ်ကျဲအိၣ်, ဟဲဃီၤဝဲဒၣ်လၢပီၣ်လဲၣ်ကျဲအိၣ်, ဒီးအါဒံအါဂၤန့ၣ် တဲဝဲဒၣ်ဟဲကူဝဲဒၣ်ထံ ဟဲပီၢ်ဝဲဒၣ်ထံ ဒီးဟဲနုာ်ဃီၤဝဲဒၣ်လၢ Spain အတၢ်ပၢပူၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ Pedro Sanchez လၢအမ့ၢ်ဝဲဒၣ် Spain အကီၢ်ခိၣ်န့ၣ်ဒီး တဲဝဲဒၣ်ခါခါအံၤန့ၣ် Spain အပဒိၣ်န့ၣ်ဒုး ဂုာ်ကျဲးစၢးတပှၢ်ပှၢ်လီၤ. လၢာ်ဂံၢ်လၢာ်ဘါလၢာ်တၢ်သ့တၢ်ဘၣ်အိၣ်ဒီးအီၤ ဒ်သိးဒီးကသဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်တခါအံၤန့ၣ်လီၤ. ဝံၤဘျီန့ၣ် Pedro Sanchez တဲဝဲဒၣ်လၢတၢ်ဟဲခီဃီၤဝဲဒၣ်လၢ Spain အကီၢ်တဘျီညါအံၤန့ၣ်ဒုး ပှၤမ့ၢ်ဝဲဒၣ်တၢ် လုၢ်သ့ၣ်ခါပတာ်ဝဲဒၣ် Spain အထံအကီၢ်အတၢ်ဘျၢ ဒိၣ်ဒိၣ်မုၢ်မုၢ်လီၤ. ဒီးအဝဲ Pedro Sanchez န့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ်ဖဲမုၢ် 5 နံၤန့ၣ်ဒီး ဖ ဖဲပှၤသ့ၣ်တဖၣ်ဟဲနုာ်လီၤဘျီန့ၣ် ပှၤဘၣ်မူဘၣ်ဒါလၢ Spain ကီၢ်န့ၣ် လူၤဖီၣ်ဘျ့ၣ်ဘျံးက့ၤဆှၢက့ၤဝဲဒၣ် အဂၤ 25,000 လံ တဲဝဲဒၣ်. ယကနၣ်ဃီတမ့ၢ်ဘၣ် 25,000 နဖီၣ်လၢတၢ်ဆၢကတီၢ် စှၤနၣ်ရံၣ်အတီၢ်ပူၤအလဲၤသးတသ့ဘၣ် နပာ်ဒူၣ်န့ၣ်တဘၢလၢာ်ဧဲ ပှၤတဂၤ ကွၢ်လၢ video ပူၤန့ၣ် ခဲကိာ်ဖဲယတဲတၢ်ခီခီန့ၣ် ယကဖိလီၤဒုးကွၢ်သု ဟဲဝဲနုာ်လၢပှၤကီၢ်ပူၤန့ၣ် အပှၤဧၢ တမ့ၢ်လၢဟဲဂ့ၤဟဲဝါဧဲ တအိၣ်လီၤသးလၢပှၤဘၣ်မူဘၣ်ဒါန့ၣ် ပှၤတြီသုဝဲအကဟံးထီၣ်လၢအကဝံၤတၢ် ဟံးန့ၢ်သ့ၣ်ဃုာ်သ့ၣ်ကွီ ကဝံၤပှၤကညီ ပှၤထံဖိကီၢ်ဖိလၢအိၣ်ပာ်စၢၤဖဲန့ၣ် မၤဒၢၣ်ဝဲဒၣ်ဝဲတဂၤ ဆဲးဝဲကိာ်ဘိထူၣ်ဖျိတၢ်ရံၣ်အပူၤဒီး တၢ်ဂီၤမူတခါန့ၣ် ယဒုးကွၢ်သုတဘူၣ်ဘၣ် ခဲကိာ်ကကမၣ်တၢ်သိၣ်တၢ်သီဒီး အဃိသတးဒီးန့ၣ် အဝဲဒၣ် Pedro Sanchez န့ၣ် တဲဝဲဒၣ်လၢမဟါတနံၤ ပက့ၤဆှၢန့ၣ် အဂၤ 25,000 လံ. ဝံၤဘျီန့ၣ် ပှၤဘၣ်မူဘၣ်ဒါလၢအဂၤတဂၤကဒီး အဝဲပာ်ဖျါထီၣ်ဝဲဒၣ် တဲဝဲဒၣ်တၢ်ကီတၢ်ခဲတဘျီညါအံၤန့ၣ်ဒုး သူဝဲဒၣ်တၢ်ကတိၤတဲဝဲ เป็นวิกฤตด้านมนุษยธรรมร้ายแรง မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် ဘၣ်ဃးဒီးပှၤဟီၣ်ခိၣ်ဖိ လၢပထံၣ်ဘၣ်အီၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဒီးအဝဲပာ်ဖျါဝဲတဲဝဲဒၣ်လၢပှၤသ့ၣ်တဖၣ်န့ၣ်ဟဲန့ၣ် အလီၤအုးသံလၢထံကျါန့ၣ် တဘျုးဂၤညါက့ၤ တနီၤနီၤန့ၣ်ဒီး တဲဝဲဒၣ်အသံန့ၣ် အယီၢ်သံလီၤအသး ဖဲဟဲထီၣ်လၢကၢခိၣ်အဆၢကတီၢ်ခါန့ၣ် တဲဝဲဒၣ် မၤတဘၣ်လၢၤဘၣ် မတၤတဂၤလဲၣ် မၢန့ၢ်ဆီၣ်ခံနၤလၢနဘၣ်ဟဲန့ၣ် တၢ်ကစီၣ်ခါကွဲးဒၣ်တထီလၢကဲဆီဘၣ် တဲဝဲဒၣ် อย่างไรก็ตาม กระทรวงมหาดไทยสเปนเผชิญข้อเรียกร้องให้ประกาศสถานการณ์ฉุกเฉินระดับชาติ โดยชี้ว่ามาตรการ OUH ไม่ได้ครอบคลุมวิกฤตผู้อพยพ แต่ยืนยันว่าจะจัดสรรกำลังคนและทรัพยากรเพิ่มเติมเพื่อรับมือกับสถานการณ์ တဲဝဲဒၣ် ပှၤစပ့ၣ်သ့ၣ်တဖၣ်န့ၣ် အသုဝဲဃ့ၢ်ထီၣ်ဝဲဒၣ်လၢ တဲဝဲဒၣ် မ့ၢ်သ့န့ၣ် နဘၣ်သူ curfew လံ တဲဝဲဒၣ် နဘၣ်သူလံ. ဘၣ်ဆၣ်နာ်က့ဒီး လၢစပ့ၣ်အဝဲၤကျိၤ กระทรวงมหาดไทย န့ၣ် တဲဝဲဒၣ်လၢ အပတီၢ်တုၤလၢန့ၣ်ဒုး တလိၣ်ဒံးဘၣ် တဲဝဲဒၣ် တမံၤဂ့ၤတလါဂ့ၤဒီး တဲဝဲဒၣ်လၢပကဂုာ်ကျဲးစၢးမး ပကဂုာ်ကျဲးစၢး ပကသူပှၤလၢ ပတၢ်သ့တၢ်ဘၣ်အိၣ်ခီပညီ ပကသူပသုးပပၢၤကီၢ်သ့ၣ်တဖၣ် ပ guard သ့ၣ်တဖၣ်န့ၣ် လၢကကွၢ်ထွဲတၢ်အိၣ်သးသ့ၣ်တဖၣ်အံၤ တုၤလၢအန့ၣ်တစုန့ၣ်လီၤ. တသူ curfew ဒံးဘၣ်. ပှၤလၢအတူၢ်ဘၣ်တၢ်ခဲခါအံၤန့ၣ် ဒီပုၢ်ဒီဝဲၢ်သ့ၣ် ယတဲနၤ မ့ၢ်ဒၣ်ပှၤစပ့ၣ်သ့ၣ်တဖၣ်န့ၣ်လီၤ. ပှၤလဲၤနုာ်ဃီၤလၢအသုဝဲသ့ၣ်တဖၣ်အဒၢးပူၤအလီၢ်ပူၤ ဟးဘှ့ၣ်တၢ်ဟးဃိတၢ် ဟးဆံၣ်ဆးဟးအ့ၣ်ဆါတၢ် ကုကျဲကဆူးန့ၣ် ပှၤနီၣ်မီၤတကါ တီၢ်ပှၤမီၤတကါလၢကျဲကပၤ ယကတဲနၤ ပှၤလီၤပျံၤလီၤဖုး, နတသူ curfew ဒံးဘၣ်ခါန့ၣ် ယကနၣ်ဒုးတမ့ၢ်တၢ်လၢၤဘၣ်. ပှၤလၢအတူၢ်ဘၣ်တၢ်ခဲခါအံၤန့ၣ် မ့ၢ်ဒၣ်ပှၤစပ့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ ทั้งนี้ เซลตาเป็นการปกครองตนเองของสเปนอีกแห่งหนึ่งในแอฟริกาเหนือ တဲဝဲဒၣ်လၢ Ceuta န့ၣ် မ့ၢ်တၢ်လီၢ်လီၤလီၤဆီဆီတတီၤ လၢအကဲဝဲဒၣ်စပ့ၣ်တၢ်လီၢ်မး ဘၣ်ဆၣ်နာ်က့ဒီး အိၣ်ဝဲဒၣ်လၢ Africa ကလံၤကၠီၣ်တကပၤ ဝံၤဘျီန့ၣ် တဲဝဲဒၣ် ถือเป็นพรมแดนทางบกเพียงแห่งเดียวระหว่างยุโรปกับแอฟริกา အဝဲအံၤတဲဝဲဒၣ်မ့ၢ်တၢ်လီၢ်ထဲတတီၤလီၤ လၢအ join လီၤဝဲဒၣ်အသး Europe ဒီး Africa တဲဝဲဒၣ်. အဃိသတးန့ၣ် ทำให้ทั้งสองเมืองต้องเผชิญเหตุผู้อพยพพยายามข้ามแดนเพื่อเข้าสู่ยุโรปเป็นระยะ အဝဲန့ၣ်တဲဝဲဒၣ်လၢအကတၢၢ်န့ၣ် ခီဖျိလၢ အ join လီၤအသး ဘုးတၢ်လီၤအသးအဃိန့ၣ် တဲဝဲဒၣ် ပှၤ Africa သ့ၣ်တဖၣ်န့ၣ် အသုဝဲဟဲခီဃီၤဝဲဒၣ်လၢ Europe လၢကျဲတဘိအံၤ ဒီယုၢ်ထီဘိန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ Thairath Online လဲၤဟံးန့ၢ်ဝဲဒၣ်လၢ Al Jazeera အတၢ်ကစီၣ်တဘျီကဒီးန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, တၢ်တခါအံၤတၢ်လီၤပျံၤဒိၣ်မး, တၢ်လီၤပျံၤနီၢ်ကီၢ်လီၤ ယတဲနၤ ဟဲခီဃီၤဝဲဒၣ်န့ၣ် တၢ်ပျံၤတၢ်ဖုးတအိၣ်ဧါ, တၢ်ပှၤနီၣ်ဂံၢ်အါ ကိးကလူကိးကလီဃီၤန့ၣ်, လူၤတီၢ်လူၤဆဲးလူၤထိတၢ်အံၤ ပှၤထံဖိကီၢ်ဖိန့ၣ် ဘၣ်ပျံၤဘၣ်ဖုးတၢ်အံၤ, ဘၣ်စံၣ်အိၣ်ဖိသူၣ်က့ၤလၢတၢ်ကဆူးလၢတၢ်ကတ့ၤ, နပှၤသ့ၣ်တဖၣ်န့ၣ် အပှၤ ယတဲနၤ တၢ်ဃိသတးဒီး အဝဲဒၣ်အမဲရကၤကီၢ်ခိၣ်ကဝၢ်ဃီၤဝဲဒၣ် တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် အဝဲလဲၤခွဲးတရူးဝဲဒၣ်လၢအဝဲလၢ Democrat ပာ်ချုးထံၣ်ဒံးဒီး တဲဝဲဒၣ်လၢတၢ်ဝဲအံၤ တဲဝဲဒၣ် အမဲရကၤကီၢ်သနာ်က့ မ့မ့ၢ်လၢ Democrat ပၢတၢ်ဒုး တၢ်မၤသးယကါအံၤလီၤ. ပှၤသ့ၣ်တဖၣ်န့ၣ် တၢ်တူၢ်လိာ်ပှၤအံၤယဲ တဲဝဲဒၣ် အဝဲ Trump တဲဝဲဒၣ် မ့မ့ၢ်လၢသးကိၤန့ၣ်ဒုး တန့ၢ်ဘၣ်, တန့ၢ်ဘၣ်, မ့မ့ၢ်လၢ Republican အကိၤန့ၣ်မး, မ့မ့ၢ်လၢ Democrat ဒုး အတလီၤဆီဘၣ်, တဲဝဲတလီၤဆီဒီး Spain ဘၣ်, ကတူၢ်လိာ်ပှၤသ့ၣ်တဖၣ်အံၤ ဂီၢ်မုၢ်ဂီၢ်ပၤလီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ကစီၣ် လၢအကဲထီၣ်ဝဲဒၣ်အသးလၢ Spain အကီၢ်န့ၣ်လီၤ. တၢ်တခါန့ၣ်ဒုး ပှၤတဂၤဧၢ, ယဆိကမိၣ်သးတကတၢၢ်ညီညီဒံးဘၣ်, ပှၤလၢအက့ၤကဒါက့ၤဒ်သိးလၢယတဲလၢအတိၢ်ခိၣ်န့ၣ် အိၣ်တနီၤ, အိၣ်ဖဲအဂၤလၢ 100 200 လီၤ. ပှၤသ့ၣ်တဖၣ်န့ၣ် တဲဝဲဒၣ်ပှၤဟဲတုၤလံ 100 တၢ်ခိၣ်တၢ်ခံတဘၣ်ဘၣ်, ကနၣ်ကွၢ်ဒီး တၢ်လီၢ်တၢ်ကျဲလၢအသုဝဲသ့ၣ်တဖၣ်အဂီၢ်ဒီးတအိၣ်က့ဘၣ်, ဒီးတၢ်အအါတလၢနၤ, အဃိသတးဒီးန့ၣ် ကနၣ်ဝဲ တလိၤညါဘၣ် က့ၤကဒါက့ၤလၢအကီၢ်အိၣ်တနီၤက့, ဖဲအကယၤလီၤ. ဘၣ်ဆၣ်နာ်က့ဒီး ပှၤလၢအကျၢၤန့ၣ်ဒုးအိၣ်ဒံးဒၣ်တၢ်လီၤ. အဃိသတးဒီးန့ၣ်ဒီး ကခိးကွၢ်ကွၢ်ထံၣ်မ့ၢ် Spain ကဘှီက့ၤဝဲဒၣ်ကကလဲၣ်, ဘၣ်ဃးဒီးမဟါတနံၤလၢ Italy အကီၢ်ခိၣ် အဝဲဒၣ် မတၤတဂၤလဲၣ် Giorgia Meloni အဝဲတဲဝဲဒၣ်လၢကပတုာ်ကွံာ်ဝဲဒၣ် Schengen အတၢ်အၢၣ်လီၤ Schengen ယဟးဃုသ့ၣ်ညါကွၢ်လံ. Schengen န့ၣ် အကဲဝဲဒၣ် Europe အကီၢ် 12 ဘ့ၣ် လၢအသုဝဲသ့ၣ်တဖၣ်မၤဝဲဒၣ် Schengen တဲဝဲဒၣ်လၢ မၤသးဒ်သိးဒီးတဲဝဲဒၣ်ပှၤလၢအမ့ၢ် လၢထံကီၢ်လၢအမၤသကိး Schengen သ့ၣ်တဖၣ်န့ၣ်မး, အပှၤထံဖိကီၢ်ဖိန့ၣ် လဲၤလၢထံကီၢ်လၢအမၤသကိးဝဲဒၣ် Schengen န့ၣ်သ့လီၤ. တလိၣ် ဃ့ မတၤဒုလဲၣ်ဘၣ်, နလဲၤထီၣ်က့ၤလီၤဒ်သိးဒီး နဟးသ့လီၤလၢကီၢ်လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်အပူၤန့ၣ်, နဟးသဘျ့လီၤ, တလိၣ်တၢ်နီတမံၤဘၣ် ကကန့ၣ်န့ၣ်. အဃိသတးဒီးအပှၤ Giorgia Meloni တဲဝဲဒၣ်ပကပတုာ်ကွံာ် Schengen ဒီး Spain လီၤ. မ့မ့ၢ်ကန့ၣ်န့ၣ် ပပျၢ်ဟဲသုသဘျ့တန့ၢ်ဘၣ် ခဲကီးန့ၣ် ပှၤတဒူၣ်ကဟဲပိာ်ဘၣ်ခံ ယဟးဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤန့ၣ် မၤသးကကန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢ Spain ဘၣ်သဂၢၢ်ဝဲဒၣ် ကွၢ်ကွၢ်ထံၣ် မ့ၢ်ကဘှီဝဲဒၣ်ကကလဲၣ် တၢ်တခါအံၤတၢ်လီၤပျံၤဒိၣ်မးန့ၣ်လီၤ. ပှၤသ့ၣ်တဖၣ်တဟဲလၢတယါဝံၤဘၣ်, ဟဲဒ်သိးဒီးပှၤ တမျၢ်အပိၢ်စၢ်လီၤ. ပှၤမၤတၢထီၣ်တၢလီၤတၢ်ပိၢ်စၢ်လီၤ. ဟဲဒ်သိးဒီး virus တၢ်ဟူးတၢ်ဃၢ်လၢကဟဲအီၣ်ကတူအီၣ်ကလီ ကဒုးသံနၤလီၤ. ပှၤသ့ၣ်တဖၣ်အံၤန့ၣ် ထဲအံၤလီၤ တၢ်ဘျုး.